လၢအဂ့ၤ ဟါလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ ရန်ကုန်ခေတ်သစ် အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲခီဖျိလၢ မင်းအောင်လှိုင် ဒီးသုးခိၣ်သုးနၢ်တဖၣ် တန့ၢ်ဘၣ်အတၢ်အခွဲးလၢကလဲၤထီၣ်ဝဲ ASEAN အတၢ်အိၣ်ဖှိၣ်ဖးဒိၣ်ဘၣ်အဃိ, အဝဲသူၣ်ဒိၣ်သးဖျိး ဒီးစံးဝဲလၢတၢ်အံၤမ့ၢ်ဝဲ ASEAN ထံကီၢ်တနီၤနီၤအတၢ်ဂီၤဆူဂီၤခီၣ်လၢကီၢ်ပယီၤပူၤအဃိလီၤ. တၢ်ကစီၣ်ကွဲးလီၤဝဲဒၣ်ဖဲ လါမ့ၤ 11 သီ 2026 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ မင်းအောင်လှိုင် အသူၣ်ဒိၣ်အသးဖျိး, အသးတမုာ်ဘၣ် ခီဖျိလၢ အဝဲ ASEAN မၤဝဲဒၣ်တၢ်အိၣ်ဖှိၣ်န့ၣ်ဒီး ပှၤတကွဲအီၤဘၣ်ကဒီးလံ. အဃိန့ၣ်ဒီး အဝဲပာ်ဒ့ၣ်ပာ်ကမၣ်ဝဲဒၣ် ASEAN ထံကီၢ်တနီၤနီၤ လၢတၢ်ဂီၤစုဂီၤခီၣ်အဃိ တဲဝဲဒၣ်, အဝဲတလဲၤထီၣ်ဘၣ်တၢ်အိၣ်ဖှိၣ်ဘၣ်န့ၣ်လီၤ. အနီၢ်ကီၢ်န့ၣ်ဒုး ASEAN န့ၣ် အိၣ်ဒီးအတၢ်ဘျၢ ဖျိဖျိဖျါဖျါရှဲရှဲလီၤ. ဒီးတၢ်တခီညါအံၤ တၢ်ကွၢ်စးဘၣ်ကဒီးလၢ အဝဲကီၢ်လၢ အကွၢ်ပယီၤတမုာ်ဘၣ် ကဲထီၣ်ဘၣ်ပှၤပၢၤလီၢ်ဆ့ၣ်နီၤ Philippines အဃိန့ၣ်ဒီး ထံဆိကမိၣ်သး ဘၣ်တဘၣ် တၢ်ဂ့ၢ်တၢ်ကျိၤန့ၣ်ဒုး ကဘၣ်ထွဲတနီၤဒ်သိးဒီးပယီၤတဲဝဲဒၣ်အသိးန့ၣ်, ဒီးတခါဒံးက့ၤနၤ အနီၢ်ကီၢ်န့ၣ်ဒုး တၢ် ASEAN န့ၣ်အိၣ်ဒီးအတၢ်ဘျၢမး လၢပာ်လီၤဃာ်ဝဲဒၣ်လၢအပူၤကွံာ်လၢညါယဲၢ်ထံၣ်ဘၣ်ဃးဒီးကီၢ်ပယီၤအဂ့ၢ်န့ၣ် တထံၣ်မးပယီၤတမၤဝဲဒၣ်. အဃိန့ၣ် ယဆိကမိၣ်သးဘၣ်ဒီးကလိၣ်လၢတၢ်ဂ့ၢ်တခါန့ၣ်ယ့ၤ အဃိန့ၣ် ခီဖျိလၢပယီၤတမၤဝဲဒၣ်ဘၣ်အဃိ ပှၤတကွဲစၢၤလိာ်အီၤဘၣ်. အနီၢ်ကီၢ်န့ၣ်ဒုး မ့ၢ်ကွၢ်လီၤကစၢ်သးတစဲးဖိ မ့ၢ်မၤထွဲဝဲဒၣ်န့ၣ်ဒုး ပှၤကွဲအီၤဒၣ်ဃီ, အနီၢ်ကီၢ်န့ၣ်ဒုးလၢကစၢ်ဃီ အတသ့ၣ်ညါလီၤအသးဘၣ်. တၢ်ကစီၣ်ကွဲးဝဲဒၣ် ပှၤအၢပှၤသီ မင်းအောင်လှိုင် ဒီးသုးခိၣ်သုးနၢ်တဖၣ် တန့ၢ်ဘၣ်တၢ်ခွဲးလၢကလဲၤထီၣ်ဝဲ ASEAN တၢ်အိၣ်ဖှိၣ်ဖးဒိၣ်ဘၣ်အဃိ ပှၤအၢပှၤသီသုးခိၣ်သုးနၢ်တဖၣ် သူၣ်ဒိၣ်သးဖျိးဒီးစံးကဒါက့ၤဝဲလၢတၢ်အံၤ မ့ၢ်ဝဲ ASEAN ထံကီၢ်တနီၤ အတၢ်ဂီၤဆူဂီၤခီၣ်မၤနီၣ်မၤဘျးတၢ်ဘၣ်ဃးဒီးကီၢ်ပယီၤထံကီၢ်ပူၤန့ၣ်လီၤ. အဝဲန့ၣ်တၢ် အတသ့ၣ်ညါလီၤသး, တၢ်ကွၢ်စးတၢ်တခါန့ၣ် မ့ၢ်သ့ၣ်ညါလီၤသးဒီး ယဆိကမိၣ်အတတဲအတၢ်ကါအံၤဘၣ်. ဖဲမဟါတနံၤ မုၢ်ဟါလီၤတၢ်ထုးထီၣ်ပာ်ဖျါဝဲလံာ်တဘ့ၣ် လၢအမ့ၢ်တၢ်သမၢဒီးကးတံာ်ဃာ်ဝဲပှၤအၢပှၤသီအသုးတဖၣ် လၢကလဲၤထီၣ်ဝဲ ASEAN တၢ်အိၣ်ဖှိၣ်ဖးဒိၣ် ဒီးဘၣ်ဃးဒီးလံာ်တၢ်ပာ်ဖျါဝဲအံၤအဖီခိၣ်န့ၣ် အဝဲသ့ၣ်စံးလီၤအသးလၢသးမ့ၢ်ပဒိၣ်လၢထံဖိကီၢ်ဖိကမျၢၢ်တီၣ်ထီၣ်သး, ဒီးမ့မ့ၢ်ဖဲ 2020 နံၣ် တၢ်ဃုထၢန့ၣ် ခီဖျိလၢ တၢ်ဟ့ၣ်တၢ်ဖးလၢအယိာ်အဘျၣ်ကဲထီၣ်သး, ဒီးတၢ်ဖးအနီၣ်ဂံၢ်လီၤဆီလိာ်အသးအဘ့ၣ် 11 ကကွဲၢ်ဘျဲၣ်အဃိ သးဟံးန့ၢ်အရ့လၢအဖီၣ်ဒီးသဲစး, ဒီးတၢ်လၢပဒိၣ်တဖုန့ၣ် မၤကမၣ်ဝဲသ့ၣ်တဖၣ်ရဲၣ်ကျဲၤအီၤဒ်သဲစးတၢ်ဘျၢအိၣ်ဝဲအသိး, ဒီးဟ့ၣ်အီၤတၢ်ကမၣ်လံအဂ့ၢ်, ဒီးသးရဲၣ်ကျဲၤဝဲ မၤဝဲတၢ်ဃုထၢ အသီဝံၤဝဲဂ့ၤဂ့ၤဘၣ်ဘၣ်အဂ့ၢ်န့ၣ် ပှၤအၢပှၤသီ သုးမုၢ်ဒိၣ်တဖၣ် ရၤလီၤဝဲသနူအလံာ်အလီၢ်တဖၣ်ဒ်န့ၣ်လီၤ. တၢ်တခါန့ၣ်ဒုး အဝဲယၢၤထီၣ်က့ၤတၢ်ဂ့ၢ်တၢ်ကျိၤလၢအပူၤကွံာ် လၢ ဒေါ်အောင်ဆန်းစုကြည် အတၢ်ဃုထၢလၢအပူၤကွံာ်န့ၣ်ဒီး အဝဲတဲဝဲဒၣ်လၢမ့ၢ်တၢ်ဃုထၢလၢအယိာ်ဘျၣ် အဃိသတးဒီးန့ၣ် လၢသးဝဲသးစိၤမး တၢ်နီၢ်ကီၢ်ကမျၢၢ်ဃုထၢထီၣ်သး တဲဝဲဒၣ်ကန့ၣ်န့ၣ် ဘၣ်ဃးဒီး 2021 နံၣ် ပယီၤသုးအတၢ်ဆီၣ်န့ၢ်ဆူၣ်ပဒိၣ် အလၢလီၢ်ဆ့ၣ်နီၤအဖီခိၣ်ဒီးဟံးဆူၣ်တၢ်စိတၢ်ကမီၤန့ၣ် လၢပယီၤသုးအတၢ်ပာ်ဖျါအပူၤန့ၣ် အဝဲသ့ၣ်တပာ်ဖျါဝဲလၢ အဟံးဆူၣ်တၢ်စိတၢ်ကမီၤနီတဘျီဘၣ်. ဒီးဒ်န့ၣ်အသိး တၢ်ဂ့ၢ်တၢ်ကျိၤ ကလီၤနၤအဂီၢ်န့ၣ် အဝဲသ့ၣ်ဒီး တၢ်ကတဲာ်ကတီၤသးမုၢ်မုၢ်နီၢ်နီၢ် လၢတၢ်ပာ်ဖျါအတၢ်ကွဲးဒီးကွဲးပာ်ဖျါဝဲ အဘျီတဖၣ်အဘျီဘၣ်ဆၣ် လၢဟီၣ်ခိၣ်ဒီတဖျၢၣ်ဒီး ASEAN ထံကီၢ်တဖၣ် တတူၢ်လိာ်အတၢ်ပာ်ဖျါတဖၣ်ဘၣ်. အဝဲန့ၣ်ဒ်သိးဒီးပသ့ၣ်ညါလီၤ မၤဝဲဒၣ်ထဲလဲၣ်ထဲလဲၣ်ဂ့ၤ မ့ၢ်တဲဂ့ၤလီၤအသးထဲလဲၣ်ထဲလဲၣ် ဘၣ်ဆၣ်သနာ်က့ဂ့ၤန့ၣ်တၢ် ပှၤအီၣ်မ့ၤပှၤအီထံ ပှၤအိၣ်ဒီးတၢ်သ့ၣ်ခိးသ့ၣ်ညါတၢ်နၢ်ပၢၢ်ပှၤတယာ်ဘၣ်လီၤ. ပှၤအၢပှၤသီအသုးတဖၣ်စံးကဒါဝဲလၢ ASEAN ထံကီၢ်အါတက့ၢ်န့ၣ် တူၢ်လိာ်ဒီးနၢ်ပၢၢ်ဝဲ နၢ်ပၢၢ်လံဝဲလၢကီၢ်ပယီၤအထံကီၢ် တၢ်ဂုၤထီၣ်ပသီထီၣ်လံသနာ်က့ ထံကီၢ်အိၣ်ဒံးထဲစှၤဘ့ၣ် လၢအပာ်ဆံးကွၢ်တလီၤကီၢ်ပယီၤ ဒီးတအဲၣ်ဒိးမၤဃုာ်ဝဲမ့ၢ်ဂ့ၤ, တအဲၣ်ဒိးဟ့ၣ်အီၤတၢ်ခွဲးတၢ်ယာ်ထဲသိးတုၤသိး ဒီးပှၤဂုၤပှၤဂၤဒံးဘၣ်န့ၣ်လီၤ. တၢ်တခါန့ၣ်ဒုး ကဆိကမိၣ်သးလၢအနီၢ်ကီၢ်န့ၣ် လၢအပူၤခံန့ၣ် ASEAN တၢ်ကီတၢ်ခဲတအိၣ်ဘၣ်. ပယီၤမ့ၢ်မၤကနူၤကပၤအသးထဲလဲၣ်ထဲလဲၣ် ဘၣ်ဆၣ်သနာ်က့ ပှၤကွၢ်ကပၤအတၢ်ကမၣ်မး, ဘၣ်ဆၣ်သနာ်က့ဒီး တုၤမ့ၢ်လၢဝဲဟံးဆူၣ်တၢ်စိတၢ်ကမီၤဝံၤဘျီဒီး ဖီၣ်ပလူးဖးထီဝဲဖံဃဲၤတဂၤလၢဃိာ်ပူၤ ဟ့ၣ်ပသံးဝဲဒၣ်တၢ်ကမၣ် လၢတဘၣ်ဂ့ၤတဘၣ်ကျိၤဘၣ်ဝံၤအလီၢ်ခံ ပှၤတၢ်တဘျီန့ၣ် ASEAN တူၢ်ဝဲတၢ်တန့ၢ်က့ဘၣ် ဒီးကိးညါက့လီၤ. ASEAN န့ၣ် အတၢ်ထံၣ် ပကတဲတ့ၢ်မးလၢအမ့ၢ်အတီန့ၣ်အိၣ်ဒံး, အတၢ်ထံၣ်မ့ၢ်လီၤဘၣ်ဖုဒ်သိးဒီးယိၤခဲလၢာ်ဒုးကဲထီၣ်ဘၣ်, ဘၣ်တဘၣ်ပယီၤအတၢ်ကမၣ်တအိၣ်ဘၣ်သ့ၣ်, မ့မ့ၢ် ASEAN ထံကီၢ်ခဲလၢာ်အတၢ်ပာ်သးမ့ၢ်ဒ်သိးဒီးယိၤမး, ယဆိကမိၣ်သးလၢဘၣ်တဘၣ် ပယီၤန့ၣ် ကဟဲအိၣ်ဖှိၣ်ဘၣ်ဒံး, ပှၤကကွၢ်ကပၤကွံာ်အတၢ်ကမၣ်လီၤ. ကိးညါ ထံကီၢ်သ့ၣ်တဖၣ်န့ၣ်အိၣ်ဒံး, ဒ်သိးဒီး အဝဲဒၣ် Malaysia ဒ်သိးဒီး Philippines ဒ်သိးဒီး Singapore သ့ၣ်တဖၣ် ဒ်သိးဒီး Indonesia သ့ၣ်တဖၣ် ကိးညါဒံး. ဝံၤဘျီန့ၣ် ကွဲးဝဲဒၣ်ပှၤအၢပှၤသီအသုးတဖၣ်စံးဝဲလၢတၢ်သူၣ်ဒိၣ်သးဖျိးအပူၤ လၢတၢ်မၤဒ်အံၤအသိးတဖၣ်န့ၣ် မ့ၢ်တၢ်မၤကမၣ်ဝဲ ASEAN ထံကီၢ်အတၢ်အၢၣ်လီၤအီလီၤ အထုးအစီ ဂံၢ်ခီၣ်ထံးတဖၣ်, ဒီးမ့ၢ်ဝဲတၢ်နုာ်လီၤဂီၤဆူၣ်ဂီၤခီၣ် မၤကီမၤခဲ ဒီးဆီၣ်သနံးဝဲထံကီၢ်တဘ့ၣ် လၢအမ့ၢ်ဝဲ ASEAN ထံကီၢ်ကရၢဖိအဂ့ၢ်န့ၣ် အဝဲသ့ၣ်စံးဆၢကဒါက့ၤဝဲ လၢတၢ်သူၣ်ဒိၣ်သးဖျိးအပူၤန့ၣ်လီၤ. တၢ်တကျိၤဘၣ်လၢပယီၤအံၤလဲၣ်, တၢ်ပှၤ တၢ်လၢပှၤ ယဆိကမိၣ်သးဒ်သိးလၢပှၤတဲဝဲဒၣ်လီၤ, ပှၤပျုၢ်နတဲလၢပျုၢ်ကနၣ်တမုာ်ဘၣ်, ပှၤတပံၤဘၣ်နတဲလၢတပံၤဘၣ်ကနၣ်တမုာ်ဘၣ်, ပှၤမဲာ်ဘျီၣ်နတဲလၢမဲာ်ဘျီၣ်ကနၣ်တမုာ်ဘၣ်, ဘၣ်ဒီးကမၤသးဒ်အံၤလီၤ. ပယီၤသနာ်က့တၢ်လီၤတူာ်လီၤကာ်အိၣ် ပှၤတဲလၢတၢ်လီၤတူာ်လီၤကာ်အိၣ်ကနၣ်တမုာ်ဘၣ်, အမဲာ်ညါန့ၣ်ဒီး ထံၣ်အၢထံၣ်သီပှၤဂုၤပှၤဂၤဒံး, တၢ်တခါန့ၣ်တဘီန့ၢ်ဘၣ်, အဝဲန့ၣ်မ့ၢ်ဝဲဒၣ်ပယီၤတကဲးပဝး ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါကဒီး တဲဝဲအဝဲသ့ၣ်စံးဝဲလၢကီၢ်ပယီၤအံၤ နုာ်လီၤဝဲလၢ ASEAN ထံကီၢ်ကရၢစးထီၣ်ဖဲ 1997 နံၣ် ဒီးမၤလၢပှဲၤအမူအဒါထီဘိ ထွံ လီၤမဲာ်ဆှးဒိၣ်ကတၢၢ်, မၤလၢပှဲၤမူဒါတပယူာ်ဃီ, ဒီးဒ် ASEAN မူဒါ လၢကဘၣ်မၤဝဲဒ်အမ့ၢ်တၢ်ဖၢနုာ်လီၤတနံၣ်တဘျီကရၢဖိအလဲ လၢအမ့ၢ်ကျိၣ်စ့တဖၣ်သနာ်က့ တၢ်ထၢနုာ်အီၤထီဘိအဂ့ၢ် ဒီးစးထီၣ်ဖဲအပူၤကွံာ် 5 နံၣ်အံၤ ကီၢ်ပယီၤဘၣ်တၢ်ရ့လိာ်က့ၤအီၤလၢတၢ်ထဲသိးတုၤသိးတအိၣ် လဲၤကပာ်က့ၤကပာ်အီၤအဖီခိၣ် သးဝံၣ်သးစူၤ ဒီးကီးသူၣ်ကီးသးလၢတၢ်ဆၢကတီၢ် 5 နံၣ်အတီၢ်ပူၤအံၤသနာ်က့, ကတီၢ်ခဲအံၤ ပဒိၣ်အသီတဖုလၢထံကီၢ်ဖိကမျၢၢ်တီၣ်ထီၣ်ဝဲအံၤန့ၣ် ဘၣ်တၢ်တြီဃာ်ဒံးဒၣ်အတၢ်ခွဲးတၢ်ယာ်အဃိ တၢ်အံၤ မ့ၢ်တၢ်တပာ်လုၢ်ပာ်ပာ်ကဲ ဒီးလဲၤကပာ်က့ၤကပာ်ဝဲပှၤထံဖိကီၢ်ဖိ လၢအဟ့ၣ်တၢ်ဖးဒီးတီၣ်ထီၣ်အခိၣ်အနၢ်တဖၣ် အတၢ်ဘၣ်သူၣ်ဘၣ်သးန့ၣ်လီၤ. တၢ်တခါအံၤပှၤ အတၢ်ဆါတခါအံၤ အတၢ်လွဲၤဖးယံာ်လံ. မ့မ့ၢ်တၢ်ဆူးတၢ်ဆါပတီၢ်လၢယိၤကီၢ်န့ၣ် ပကတဲတ့ၢ်မးလၢစံးတဝ့ၢ်မး ပှၤပျုၢ်အတၢ်ဆါလံတၢ်တခါအံၤ, တၢ်လၢပှၤပျုၢ်တၢ်ဆါန့ၣ် ဘၣ်အီၣ်ကသံၣ်ထီဘိလီၤ. မ့ၢ်တအီၣ်ကသံၣ်ဘၣ်အခိၣ်နူာ်လွဲကျါဒါလီၤ. အတၢ်အံၤလီၤဂာ်ဒ်သိးဒီး ပှၤဘၣ် ပှၤပျုၢ်တၢ်ဆါဒီး တအီၣ်ဘၣ်ကသံၣ်ဘၣ်, အတၢ်ကမူၤကမၣ်နာ်က့တထံၣ်လီၤဝဲဒၣ်လၢၤဘၣ်, အပၢအၢပၢသီကထဲပှၤဂၤလီၤ. လဲၤယၢၤထီၣ်က့ၤဝဲဒၣ် နကွၢ်ဒ်သိးတဲဝဲဒၣ်မိၢ်ကီၢ်န့ၣ် အာဆီယံတၢ်ဘျၢနီၤ တနံၣ်ဘၣ်တနံၣ် ဘၣ်ဟ့ၣ်ကျိၣ်ဘၣ်ဟ့ၣ်စ့ဧါ, ကရၢဖိသၣ်ဟ့ၣ်လီၤမးမးလီၤ တဲဝဲဒၣ်, ဒီးတဲဝဲဒၣ်လၢ ကမျၢၢ်တၢ်ဃုထၢထီၣ်သး လၢအဖိးသဲစးလံ ကဲထီၣ်ဘၣ်ပဒိၣ်လံ ကဲထီၣ်ဘၣ်ကီၢ်ခိၣ်လံ ဘၣ်ဆၣ်သနာ်က့ဒီး ပှၤတပာ်လုၢ်ပာ်ပှ့ၤသးဒံးဘၣ်. တၢ်ခဲလၢာ်ခဲဆ့န့ၣ် ယကတဲနၤမ့ၢ်အီၤလၢဧၢ နပျၢ်ကွံာ်ဖံဃဲၤန့ၣ် ပှၤလၢမၤကမၣ် နဟ့ၣ်အီၤတၢ်ကမၣ်န့ၢ်ဆူၣ်သ့ၣ်တဖၣ်န့ၣ် နပျၢ်ကွံာ်အီၤသၢ, ပှၤလၢတၢ်ကမၣ်လၢနဟ့ၣ်အီၤဒ်သိးဒီးမ့ၢ်ပှၤပူထီၣ်လီထီၣ်တၢ် ပှၤပာ်ဖျါထီၣ်သးသ့ၣ်တဖၣ်လၢနပျိာ်နုာ်ဃီၤလၢဃိာ်ပူၤအိၣ်တ့ၢ်ဒံးအဂၤလၢအကလးသ့ၣ်တဖၣ်န့ၣ် နပျၢ်ကွံာ်ဘၣ်မး, RCSS မုာ်ထီၣ်က့ၤဒုးနၤရီလီၤ နပျၢ်ကဒၢဖံဃဲၤတဂၤန့ၣ် RCSS န့ၣ် မၤမုာ်ထီၣ်က့ၤဒုးနၤရီလီၤ. တၢ်တခါအံၤနမၤတသ့ နတဲလၢ နမၤဒ်န့ၣ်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  နကအုကကွါ နသူၣ်ဂဲၤဖးခူ နပာ်ဒ့ၣ်ပာ်ကမၣ် RCSS ဘၣ်ဆၣ်သနာ်က့ဒီး RCSS တၢ်ဘျၢလၢ ယဲၢ်ထံၣ်န့ၣ် တထံၣ်ဘၣ်န့ၣ် တမၤပိာ်ထွဲ တၢ်ဃိသတးဒီးန့ၣ်ဒၣ် မတၤလဲၣ်ကရ့နၤ ကွဲးဝဲဒၣ်ဆူမဲာ်ညါဘၣ်ဃးဒီးကီၢ်ပယီၤအံၤန့ၣ် လၢ RCSS တကပၤတၢ်ထဲသိးတုၤသိးဒီးတၢ်သးလီၤပလိာ်အတၢ်ဘၣ်သးတဖၣ် မ့ၢ်တန့ၢ်ဒံးသနာ်က့ လၢပဝဲကီၢ်ပယီၤတကပၤဒုး ပကဆဲးရ့လိာ် ဘၣ်ထွဲဒံးဒၣ်ပသး ဒီး RCSS ထံကီၢ် လီၤဆီဒၣ်တၢ်ထံကီၢ်လၢ အအၢၣ်လီၤတူၢ်လိာ်ပှၤတဖၣ် ပစံးဘျုးစံးဖှိၣ်ဘၣ်အဝဲသ့ၣ်ဒိၣ်မး ဒီးခါလၢကဟဲဘၣ်ဃးဒီး RCSS ထံကီၢ် အတၢ်ဆီၣ်သနံးဒ်သိးအံၤတဖၣ် ပတပာ်အီၤလၢခိၣ်နူာ်ပူၤ လၢအဘၣ်ဒီး လၢအဘၣ်ဒီးဒ်ပတမၤကျဲအိၣ်အသိးန့ၣ် ကမၤက့ၤတၢ်လၢ ကီၢ်ပယီၤကဆှၢဒၣ်တၢ်မၤ ကီၢ်ပယီၤကဆှၢဒၣ်တၢ်မၤ ဒီးတၢ်ကဲထီၣ်လိၣ်ထီၣ် မ့ၢ်ကီၢ်ပယီၤအတၢ် ကိးဝဲဒၣ်လၢကိၤလၤဝါကျိာ်န့ၣ် Myanmar led Myanmar own process ဝံၤ ကမၤဒၣ်ပဝဲလၢတၢ်မုာ်တၢ်ခုၣ် ဒီးတၢ်ဂၢၢ်တၢ်ကျၢၤအဂီၢ်အဂ့ၢ်န့ၣ် ပှၤအၢပှၤသီသုးတဖၣ်ထုးထီၣ်ပာ်ဖျါဝဲန့ၣ်လီၤ. ကွဲးက့ၤဝဲဒၣ်ဆူမဲာ်ညါတစဲး ဘၣ်ဃးဒီး လၢဟီၣ်ခိၣ်ဒီဘ့ၣ်ဘီမုၢ်စၢဖှိၣ်ကရၢတခီသနာ်က့ တပာ်ပနီၣ်ဝဲပှၤအၢပှၤသီ မင်းအောင်လှိုင် လၢအမ့ၢ်ကီၢ်ခိၣ်ဘၣ်, ဒီးမ့မ့ၢ်တခီ ပာ်ပနီၣ်ဝဲကီၢ်ခိၣ်လၢအမ့ၢ် ဦးဝင်းမြင့် ဒီးမ့မ့ၢ်လၢထံဂုၤကီၢ်ဂၤကိတိာ်တခီ ပာ်ပနီၣ်ဝဲ ဒ် ဒေါ်အောင်ဆန်းစုကြည် န့ၣ် တၢ်ထံၣ်ဘၣ်အီၤလၢဟီၣ်ခိၣ်ဒီဘ့ၣ်အစရီပတီၢ်အပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ယဆိကမိၣ်သး မင်းအောင်လှိုင် အတၢ်ကအုကကွါလၢ ဖျါဝဲဒၣ်ခရၢကလး ဖဲတၢ်ဃုထၢဝံၤအလီၢ်ခံ လၢကီၢ်ပယီၤမး လၢတၢ်ဃုထၢလၢကီၢ်ပယီၤဝံၤအလီၢ်ခံန့ၣ်လီၤ. လၢတၢ်ပရၢပူၤန့ၣ်ဒုး အဝဲ ဒ်သိးဒ်ယတဲန့ၣ်လီၤ. မၤသးဒ်သိးဒီးပှၤပျုၢ်လၢ တအီၣ်ဘၣ်ကသံၣ်ဘၣ် ဒီးတသ့ၣ်ညါလီၤအသးလၢအတၢ်လီၤတူာ်လီၤကာ်အိၣ်နီတစဲးဘၣ်. အမဲာ်ညါန့ၣ်ဒီး ဟးပာ်ဒ့ၣ်ပာ်ကမၣ် ဟးနဲၣ်စုပၠးခီၣ်ပှၤဂၤ တၢ်တဂၤန့ၣ်လီၤ တၢ်ကွၢ်သးတမုာ်ဘၣ် တၢ်တဂၤန့ၣ်လီၤ ဂီၤစုဂီၤခီၣ် အတၢ်န့ၣ် အတၢ်ဆါဖးတီၢ်ညါလံ. အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤ ပှၤဆါလၢနဘီတဘၣ်လၢၤဘၣ် ကဲ နဘၣ်ဆွံနုာ်လၢတဲသွံပူၤဘျီ နဘၣ်တီသံဝဲတလီၤကွံာ်လၢထံကျါန့ၣ် ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.